ဂီၤနံၤဟါလၢအဂ့ၤကိးဂၤလီၤနီၤ. တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤလီၤလၢဟဲကနၣ် Thai Karen Story အတၢ်လၢပျၢၤလီၤနီၤ. တဟါအံၤန့ၣ် ယကတဲဒၣ်တၢ်လီၤပျံၤတဖျၢၣ်နီၤ. တၢ်လီၤပျံၤတဖျၢၣ်အံၤန့ၣ် အဝဲဟဲကဲထီၣ်သးလၢ အပူၤဝဲလၢတၢ်ဒုးခံဘျီတဘျီပူၤဝဲဒၣ်တယံာ်တမီၢ်ဘၣ်န့ၣ်နီၤ, အဝဲတၢ်ဂ့ၢ်ခါဟဲကဲထီၣ်သးမး. တဲဒၣ်န့ၣ် တၢ်ဒုးတၢ်ယၤအိၣ်ဒံးခါန့ၣ်နီၤ, ပှၤဒူဖိတဝီဖိသ့ၣ်တဖၣ်န့ၣ် အကဖံးအီၣ်မၤအီၣ်တၢ် မုၢ်မုၢ်နီၢ်နီၢ်နီၤ, ကစံၣ်နီၤထံးလီၤခံဖံးအီၣ်မၤအီၣ်တၢ်, ကသူၣ်အီၣ်ဖျးအီၣ်, ကဘုၣ်အီၣ်ဘီးအီၣ်တၢ်ဒုးတအါတိၢ်ယၤဘၣ်နီၤ, ကဘၣ်တံၢ်ဝဲဒၣ်ကျိချံပှၢ်သၣ်န့ၣ်နီၤ. ဟ့ၣ်ဒိဒံးအဂၤတသ့ဘၣ်နီၤ, ဟ့ၣ်ဒိဒ်သိးလၢခဲအံၤန့ၣ် တၢ်အိၣ်သးလၢပယီၤကီၢ်န့ၣ်နီၤ, တၢ်ကမၤသးက့န့ၣ်လီၤ ဆိကမိၣ်ဒုးနီၤ. ဒီးမ့ၢ်လၢကဘၣ်တံၢ်ဘၣ်ဟးအဃိန့ၣ်နီၤ, ထံဖိကီၢ်ဖိန့ၣ် ဖှီၣ်လီၤယာ်လီၤဝဲဒၣ်လီၤနီၤ. ဖဲလီၤဒုး တုၤမ့ၢ်လၢ အဝဲ တၢ်ဒုးတၢ်ယၤဝံၤဘျီနီၤ, ဝံၤလီၢ်ခံဘျီဒုး ပှၤဒူဖိတဝီဖိဒုးန့ၣ်ဒီး အသုးက့ၤက့ၤလၢတဂၤကစၢ်လီၢ်ကစၢ်ကျဲနီၤ, ဘျီဝဲစးထီၣ်တ့ထီၣ် တ့ဂ့ၤထီၣ်က့ၤဝဲဒၣ်ဟံၣ်ဃီဘျီ, စးလီၤဘုၣ်လီၤဘီးလီၤတၢ်နီၤ, သူၣ်လီၤဖျးလီၤက့ၤတၢ်နီၤ, မၤအီၣ်က့ၤတ့ၢ်မၤအီၣ်က့ၤနးနီၤ. ဒီးဖဲလီၤဒုး မ့ၢ်လၢတိဘၣ်တၢ်နးတၢ်ဖှီၣ်တၢ်ကီတၢ်ခဲနီၤ, အါလံဃိန့ၣ်နီၤ, အသုမ့ၢ်ချုးမ့ၢ်ဒါ မ့ၢ်ဘၣ်လၢမုၢ်ဆၢလါဆၢန့ၣ်နီၤ, အဝဲသုလဲၤထီၣ်ဝဲဒၣ်သးလၢတၢ်ဘူၣ်တၢ်ဘါလီၤနီၤ. လဲၤထီၣ်က့ၤလၢကၠီ, လဲၤထီၣ်က့ၤလၢဖၠၣ်, လဲၤမၤဘူၣ်မ့ၤခိၣ်ထံခိၣ်တၢ်သူတၢ်သၣ်ယဲန့ၣ်မးနီၤ. အသုကျၢတၢ်ဘူၣ်တၢ်ဘါဂ့ၤမးတဲ, နာ်က့သ့ၣ်န့ၣ်နီၤ, ပှၤဂ့ၤအိၣ်န့ၣ် ပှၤအၢအိၣ်ဒၣ်လီၤနီၤ. ပှၤအၢန့ၣ် အိၣ်တအါဘၣ်နာ်က့သ့ၣ်န့ၣ်နီၤ, အမၤကိၢ်မၤဂီၤပှၤလၢအဃၢၤအါမးနီၤ. အတၢ်အၢသ့ၣ်တဖၣ်န့ၣ် အမၤသးဒ်သိးလၢမ့ၣ်အီၣ်လဲၤတၢ်န့ၣ်လီၤနီၤ. တၢ်လၢမ့ၣ်အူန့ၣ် အတစဲးဖိနာ်က့သ့ၣ် အဝဲလဲၤလဲၤအီၣ်တၢ်န့ၣ် ပှၤအိၣ်လၢအခိၣ်ဃၢၤသ့ၣ်ကိၢ်လိာ်ပီၢ်ခံက့ၤလီၤန့ၣ်နီၤ. ဒီးဖဲတဝီတဖျၢၣ်အပူၤန့ၣ်နီၤ, တဲဝဲဒၣ်န့ၣ် ပှၤပိာ်ခွါအိၣ်ဝဲဒၣ်တဂၤနီၤ. ပှၤပိာ်ခွါတဂၤန့ၣ် အမံၤဝဲဒၣ်လၢဖးဃ့, ဖးဃ့တဲဝဲဒၣ်. ဖးဃ့န့ၣ် အိၣ်ဝဲဒၣ်လၢအမိၢ်ပၢ်ပုၢ်ဝဲၢ်န့ၣ် ဘျုးဂၤညါနီၤ. အမိၢ်ပၢ်ပုၢ်ဝဲၢ်န့ၣ် အစ့လီၢ်နးလီၢ်အိၣ်အါမး. နာ်က့သ့ၣ်န့ၣ်နီၤ, ဖးဃ့န့ၣ် မၤအီၣ်တ့ၢ်မၤအီၣ်နးတမုာ်ဘၣ်နီၤ, တကျၢၤဖံးကျၢၤမၤဘၣ်. အအိၣ်မုၢ်နံၤနံၤန့ၣ် အမၤသးဒ်သိးနၢ်လ့ဃ့န့ၣ် အိၣ်န့ၣ် အဟးမၤနၢၤမၤဃံးသးအံၤနၤနီၤ, ဟးအ့ၣ်လိာ်ဆိးက့လိာ်သးပှၤညီ, ဟးထိလိာ်သးဟးကျီသးပှၤညီနီၤ. ဒီးအဂဲၤအီၣ်တၢ်တမုာ်ဘၣ်တဒၣ်န့ၣ်, အဂဲၤအီၣ်တၢ်တမုာ်ဘၣ်န့ၣ် အီသံးဆူၣ်ဒိဖဲမုၢ်နီၤ. ဘျီဒုးန့ၣ် ကျိၣ်စ့နၤလဲၤနုာ်ဝဲဖဲလဲၣ်န့ၣ် ပှၤတသ့ၣ်ညါဘၣ်နီၤ. ဒီးတၢ်ဆၢကတီၢ်ဖဲန့ၣ်ခါန့ၣ်နီၤ, ဖဲအဝဲတၢ်ဒုးခံဘျီတဘျီ, တၢ်ဒုးဖးဒိၣ်ခံဘျီတဘျီပူၤဝဲလီၢ်ခံန့ၣ် တၢ်တူၢ်ငါသ့ၣ်တမ့ၢ်လၢ ပှၤန့ၢ်စုဘိးခီၣ်လဲအါအါဘၣ်နီၤ, အပှ့ၤဘၣ်ဘၣ်လီၤအံၤနၤနီၤ. လၢအဝဲဒၣ်ဖးဃ့တဂၤန့ၣ်ဒီး အလဲၤနုာ်ကျိၣ်နုာ်စ့ဖဲလဲၣ်နီၤ, ပှၤတဝီဖိသ့ၣ်တဖၣ်န့ၣ် အဝဲလၢအသးပူၤန့ၣ်လီၤဆိကမိၣ်က့ၤမးနီၤ. ဝဲဒၣ်မး လၢပကလုၢ်အီၣ်ဖိဆၣ်မၤဃုာ်န့ၣ် ဘၣ်လဲၤတူၢ်ငါညါ, လဲၤတူၢ်ငါဘၣ်ပဲာ်န့ၣ် လဲၤတူၢ်ငါ ဒီးမၤဝၤနီၢ်ဆိမး ပကပှ့ၤအီၣ်သံးပှ့ၤအီၣ်မ့ၤမးတန့ၢ်ဘၣ်နီၤ, ကနဲဘုဘ့ၣ်ဘုသးန့ၣ် ဘၣ်ပှ့ၤအီၣ်ညါ ပှ့ၤဒိၣ်ဖးဒိၣ်ညါနီၤ. လၢဖးဃ့တဂၤန့ၣ် အန့ၢ်စ့ဂ့ၤမး အီသံးကိးမုၢ်နံၤလီၤ, ဒိၣ်တၢ်ဖးဒိၣ်ဖးထီ, အီသံးန့ၣ် မဲာ်ချံအိၣ်ဂီၤကၠီ, မၤအီၣ်သးဒူဃံကလးနီၤ. ဘျီအိၣ်ဝဲဒၣ်ဖဲတဝီပူၤန့ၣ် အိၣ်အိၣ်န့ၣ်တဲဒၣ် အဝဲဒၣ် တၢ်ဒုးတၢ်ယၤပူၤဝဲဒၣ်တယံာ်တမီၢ်ဘၣ်န့ၣ် တၢ်အီၣ်ဟုၣ်ဖိတမျၢ်န့ၣ်အိၣ်က့ၤအီၤတဲဒၣ်န့ၣ်. ဖဲတဝီပူၤန့ၣ် ပှၤဟဲတမျၢ်တၢ်တလီၢ်လီၢ်လီၤနီၤ. လီၤတဝီလၢအိၣ်ဘူးလိာ်သးလၢအသုဝဲဒၣ်သ့ၣ်တဝီန့ၣ် ပှၤဟဲ အဝဲပှၤနၢ်ဟူဝဲဒၣ်န့ၣ်မး တၢ်ကစီၣ်လၢ တဝီလၢနဖျၢၣ်န့ၣ် ပှၤလဲၤတမျၢ်တၢ်က့ၤယဲန့ၣ်နီၤ. နာ်က့သ့ၣ်န့ၣ်နီၤ ပှၤတဝီဖိကွၢ်လီၤဆီတမံၤလၢ ပှၤမ့ၢ်နၢ်ဟူတၢ်ကစီၣ်လၢ တဝီဖျၢၣ်န့ၣ် ပှၤတမျၢ်လံန့ၣ် အဝဲဒၣ်ဖးဃ့ဧါန့ၣ် အစ့အိၣ်မးမးလီၤ. အလဲၤပှ့ၤအီၣ်သံးန့ၣ် အစ့အိၣ်မးမးလီၤတဲဒၣ်န့ၣ်နီၤ. ဘျီပှၤဆိကမိၣ်ဒၣ်အကဲဖးဃ့တီတီ, နာ်က့သ့ၣ်ပှၤတထံၣ်လၢမဲာ်ဘၣ်န့ၣ် ပှၤတဲကြီတဘူၣ်က့ဘၣ်နီၤ. တၢ်ဒ်သိးတၢ်လၢညါအီၤဒီးဒ်သိးခံးခဲအံၤဘၣ်တဲနီၤ. ခါနံၣ်အီၤဒီး ပှၤအိၣ်လၢဖိဂၤဖျၢၣ်ဖျၢၣ် ပှၤမ့ၢ်ထံၣ်က့ၤလၢပှၤဒိဘၣ်တၢ်နီၤ. မ့မ့ၢ်လၢ ခံးလၢညါခါအီၤဒီးတအိၣ်ဘၣ်တဲနီၤ. ဒီးတဲဒၣ် အမၤဒၣ်က့ၤတမျၢ်တဂၤန့ၣ်နီၤ. အဝဲ ပှၤကစၢ်မ့ၢ်လီၤလၢထံခိၣ်နၢ်ပူၤမ့ၢ်ဂ့ၤ, ပှၤကစၢ်လဲၤကွၢ်ကျီၢ်ကွၢ်ပနၢ်မ့ၢ်ဂ့ၤနီၤ, ဒီးပှၤဟံၣ်န့ၣ် အဝဲလဲၤထီၣ်ခူသူၣ်ဝဲဟံၣ်လီၤနီၤ. အလဲၤထီၣ်ခူသူၣ်ဝဲဟံၣ်န့ၣ် အမၤဘၢအမဲာ်သူမဲာ်သၣ်လၢကၠီလီၤ. အကူဒၣ်သူသူန့ၣ် ဒီစိၣ်မ့ၢ်ဧါ, ဘျီကၤဘၢထီၣ်အမဲာ်သၣ်လၢကၠီ အပာ်ဖျါဝဲဒၣ်မဲာ်ချံခံသိလီၤနီၤ. အကၠီလၢ နးဖးထီတဘ့ၣ်, အလဲၤထီၣ်န့ၣ် အဃိတၢ်ကယီကယီနီၤ. တၢ်ပှၤလဲၤတၢ်နၤအံၤသ့ၣ်ဘၣ်ဘျီ ပှၤဟးက့ၤထံၣ်ဝဲဘၣ်, ဟံၣ်ကစၢ်ဟးက့ၤထံၣ်ဝဲဒၣ်ဘၣ်တီၤလၢအဃိတၢ်န့ၣ်မး, တုၤလၢပှၤမ့ၢ်ထံၣ်ဘၣ်တီၤလၢအဃိတၢ်ဘျီန့ၣ်နီၤ အဝဲမၤအသးဒ်သိး တမျၢ်န့ၣ်ဒၣ်နီၤ ကမၤသံပှၤညီလီၤ. အဝဲမၤသံပှၤညီအါဂၤလံနီၤ, အဃုတမျၢ်တၢ်ဘျီအါလံန့ၣ်နီၤ, ပှၤဆူအမျိုး ပှၤဘူးတံၢ်ဆူမျိုး ပှၤဖိပှၤလံၤ ပှၤမိၢ်ပၢ်ဒီးသးမုာ်ဝဲက့ၤဘၣ်နီၤ, ပှၤသးဆါဝဲနာ်က့သ့ၣ်န့ၣ် ပှၤမၤဃ့ဝဲတသ့တဘၣ်နီၤ, ဘျီပှၤပာ်လီၤပှၤသးပူၤယဲန့ၣ်လီၤ. ဒီးလၢခံတဘျီန့ၣ်နီၤ အဝဲလဲၤထီၣ်ဘၣ်ဝဲဒၣ်ဖါတံၢ်တဂၤန့ၣ်ဟံၣ်နီၤ, ဖါတံၢ်တဂၤန့ၣ် ဘၣ်လၢအလဲၤတၢ်ဟးက့ၤထံၣ်ဝဲဒၣ်ပိာ်နီၤ, လၢတမျၢ်န့ၣ်ထီၣ်အဟံၣ်န့ၣ်, ဘျီတချုးဖဲတမျၢ်မၤသံဘၣ်န့ၣ်နီၤ, ဖါတံၢ်ဂၤန့ၣ်လၢတုၤအစုလိၤန့ၣ်အိၣ်လၢဒီတဘ့ၣ်ယဲထၢ ဘျီဝဲသွီညါပၢပၢထံၣ်အဘၣ်ဝဲဒၣ်တမျၢ်န့ၣ် စုဒ့တကပၤန့ၣ်နီၤ, ဖဲဘျီဒုး အဝဲမၤသံဒၣ်ဖါတံၢ်ဂၤန့ၣ်, အမၤသံဖါတံၢ်ဘျီ အဝဲတံၢ်န့ၣ်လီၤမၢ်ပ့ၢ်နီၤ တမျၢ်န့ၣ်, ဒီးပှၤဒူဖိတဝီဖိဒိၣ်န့ၣ် လဲၤကွၢ်ဒၣ်ဖါတံၢ်ဂၤန့ၣ် ကၠိန့ၣ် အဝဲလဲၤမၤဂ့ၤမၤဝါဝဲဒၣ်န့ၣ်နီၤ, အဝဲမ့ၢ်ဘၣ်တချုးဖဲဖါတံၢ်ဂၤန့ၣ်သံဘၣ်န့ၣ် ဖါတံၢ်ဂၤန့ၣ်တဲပျးဝဲဒၣ်မး အဝဲဒၣ်လၢကျီဘၣ်ဝဲဒၣ်တမျၢ်စုနီၤ, တမျၢ်န့ၣ် အကဘၢအမဲာ်သူမဲာ်သၣ်ဖျါမဲာ်ချံခံသိလီၤအံၤနီၤ, ဘျီဒီး မ့ၢ်လၢတမျၢ်မၤ ဆဲးဝဲဘၣ်ဒိဆါဘျီ ဖါတံၢ်ဂၤန့ၣ်သံဘျီ ပှၤမၤဂ့ၤမၤဝါဝဲဒၣ်နီၤ, ဘျီဖါဃ့န့ၣ် စးထီၣ်လၢပှၤနၢ်ဟူဝဲဒၣ်တမျၢ်န့ၣ်နီၤ, အထီၣ်တမျၢ်ဖဲဟံၣ်တဖျၢၣ်ပူၤန့ၣ်ဝံၤဘျီ ပှၤထံၣ်ဖါဃ့လၢၤဘၣ်, ဖါဃ့န့ၣ် အလီၤမၢ်ဆွံလီၤ, အလီၤမၢ်ယါ အိၣ်ဒၣ်တုၤလၢတၢ်ပူၤလီၢ်ဘျါန့ၣ် အသးဘျီဟးက့ၤကဒီးဝဲ, ဟးက့ၤဘျီဒီး ဆ့ၣ်နီၤအီၣ်တကိးဒီးသ့လၢ အဂီၤမီၣ်တကိးအကျါန့ၣ်နီၤ, လၢအဂီၤမီၣ်တကိး အီၣ်ဃ့ၢ်သ့လၢအဝဲန့ၣ်နီၤ ဘျီဒီး အဆ့ၣ်နီၤအီၣ်ဒၣ်လၢဆဲပူၤန့ၣ်နီၤ, ပှၤဆ့ၣ်နီၤအီၣ်ဃ့ၢ်သ့လၢအဝဲဘျုးအညါ, ဘျီပှၤစံးနလီၤမၢ်ဖးယံာ်နလဲၤဖဲလဲၣ်နီၤ, တဲဒၣ်သးလဲၤဃုဖံးဃုမၤ တဲဝဲဒၣ်, သးလဲၤဃုဖံးဃုမၤဘျီ, အဂီၤမီၣ်တကိးဒိၣ်ကျါ တၢ်ထံၣ်ဝဲဒၣ်လၢ အတုၤဒ့ကီၢ်န့ၣ် အိၣ်ဝဲဒၣ်လၢ ပှၤကျီဝဲဒၣ်လီၢ်န့ၣ်မး, နာ်က့သ့ၣ်ပှၤတတဲဃုာ်ဘၣ်မး ပှၤတတဲဃုာ်ဘၣ်တၢ်, ပှၤတဂၤဒီးအဝဲ ဟဲအ့ၣ်လိာ်ဆိးက့လိာ်သးလၢပှၤကညီအါဒၣ်ဧါ, အမၤသးဒ်သိးနၢ်လ့က့န့ၣ်န့ၣ် အဒုၣ်ဒါအိၣ်အါမးတဲဒၣ်န့ၣ်, ဘျီအီၣ်အီၣ်ဒီးဝဲသ့န့ၣ် မုၢ်မ့ၢ်ဟါန့ၣ် အဝဲ အကလဲၤဒိဖဲလီၤတဲဒၣ်န့ၣ် အမၤဝဲဒၣ်ကန့ၣ်န့ၣ်, ဘျီဘၣ်တဟါန့ၣ်နီၤ, ဘၣ်တဟါန့ၣ် မုၣ်ကနီၤအိၣ်ဝဲဒၣ်တဂၤနီၤ မုၣ်ကနီၤဖိဂၤန့ၣ် ဒိၣ်ထီၣ်ဝဲတၢ်ကလဲၢ်ကလီၢ်လိၣ်ဘိလီၤက့န့ၣ်ဒီး ဒိၣ်တၢ်ဂ့ၤမးနီၤ, ပှၤဖိသၣ်ခွါကွၢ်ဂ့ၤဘျုးဂၤညါ, နာ်က့သ့ၣ်တၢ်တဟါန့ၣ် အနီၢ်ဂၤန့ၣ် အတၢ်မိၢ်ဒၢထဲနီၤ, အနီၢ်ဂၤန့ၣ် အမိၢ်ဒၢလီၤ အဒၢပှၢ်လီၤဒီး ဟၢဖၢဆါ, ဟၢဖၢဆါလီၤအဖိကဖးထီၣ်လီၤ, အဖိကဖးထီၣ်ဘျီဒီး အတဲဝဲဒၣ်ဒ့မုၣ်န့ၣ်နီၤ, လဲၤကိးန့ၢ်ယၤဝိစွဲထံၣ်မးတဲဒၣ်, လဲၤကွၢ်န့ၢ်သးပှၤဒိးအိၣ်ဖျဲၣ်ဖိသၣ်ထံၣ်နီၤ, ဘျီအဝဲအီၤဒုး ကိၢ်ကိၢ်ဂီၤဂီၤဒီး အဝဲတဖိလဲၤဒၣ်န့ၣ်နီၤ, အဖိလဲၤဒၣ်န့ၣ် အကဘၣ်လဲၤဖျဲးဝဲဒၣ်ကျဲတီတီဖဲဆဲဖျၢၣ်န့ၣ် အမဲာ်ညါန့ၣ် ဆဲဖျၢၣ်န့ၣ် အမဲာ်ညါန့ၣ် အိၣ်ဝဲဒၣ်လၢ အဝဲဝၣ်ကျ့ၣ်ကျါတလိၣ်တဒၣ်န့ၣ်, ဘျီလဲၤဒၣ်ဒီး ဘၣ်ဖဲဖါဃ့တဂၤန့ၣ် ဆ့ၣ်နီၤအီသံးန့ၣ်နီၤ, ဆ့ၣ်နီၤအီသံးလီၤ ထံၣ်ကၠိဒၣ်ဖိသၣ်မုၣ်ဂၤန့ၣ်လီၤ, ဖိသၣ်မုၣ်ဂၤဒိၣ်တၢ်ဂ့ၤကဲနီၤ, ဖါဃ့န့ၣ် ထံၣ်ကၠိထီၣ် ထံၣ်ကၠိဃီၤဝဲဒၣ်ဖိသၣ်မုၣ်ဂၤန့ၣ်ဒီး တၢ်မုၢ်ဟါလီၤကယီကယီလံတၢ်နီၤ, အဝဲတဖိလီၤဝဲဒၣ်သံးပှ့ၤလီၤနီၤ, တဖိလီၤသံးပှ့ၤလီၤ အဝဲလီၢ်မၢ်လီၤ, ဘျီ ပှၤဆ့ၣ်နီၤအီသံးဖဲန့ၣ် ဒိၣ်လဲၤဆဲးကစၢ်န့ၣ်အီၤဒီး အဆိကမိၣ်ဒၣ်အၢ ဖါဃ့ဒီးကိးမုၢ်ဟါဒဲးလီၤမး, မုၢ်မ့ၢ်ဟါန့ၣ် အတဘၣ်လဲၤဒိဖဲဒၣ်, အဘၣ်တဖိလဲၤဒိဖဲဒၣ်, ဘျီဆိကမိၣ်အတၢ်လဲၤဒိဖဲ, နာ်က့သ့ၣ်န့ၣ်နီၤ, ဖိသၣ်မုၣ်ဂၤန့ၣ် အနီၢ်န့ၣ် အဖိဖးအီၣ်ဖးယံာ်လံနီၤ, ဒီး အမုၢ်ဂၤအိၣ်ဒီးတဂၤ အတၢ်လဲၤဃုဝဲဒၣ်ဝိစွဲယဲန့ၣ် ဟးက့ၤဖးယံာ်လံ အတထံၣ်အဖိဒိၣ်မုၣ်ဘၣ်နီၤ, ဘျီမုၢ်ဝါလီၤ စးထီၣ်ဃုဝဲဒၣ်လီၤနီၤ, ပှၤဃုဃုတုၤလၢမုၢ်ထူၣ်မုၢ်ဃ့လီၤဒီး ပှၤလဲၤထံၣ်ဝဲဒၣ်ဖိသၣ်မုၣ်ဂၤန့ၣ်ကၠိန့ၣ်နီၤ, တၢ်ပှၤမုၣ်ကနီၤဒီးဒိၣ်တၢ်ဂ့ၤဝါနီၤ, ဒိၣ်ထီၣ်သီဒိၣ်တၢ်ဂ့ၤဂ့ၤဝါဝါလီၤအဲၣ်လီၤကွံနီၤ, ပှၤလဲၤထံၣ်ဝဲလၢအကၠိန့ၣ် မ့ၢ်အမၤတၢ်ကလဲၣ်သ့ၣ်ညါဘၣ်, အမၤသံဝဲဒၣ်နီၤ, မ့ၢ်အဖီၣ်န့ၢ်ဆူၣ်ဝဲဒၣ် အမၤသံဝဲဒၣ် အမၤကလဲၣ်သ့ၣ်ညါဘၣ်, ဘျီဒုးပှၤဒူဖိတဝီဖိလဲၤထံၣ်ဒၣ်ဘျီဒုးန့ၣ် အသးတမုာ်နီတစဲးဘၣ်နီၤ, သးပှ့ၤထီၣ်ညါ တဲဒၣ်ဒုး လၢဖိသၣ် မုၣ်ဂၤအဘၣ်သံန့ၣ်နီၤ ပကမၤကၣ်န့ၢ်က့ၤဖိသၣ်မုၣ်ဂၤအံၤလီၤနီၤ. ပှၤတဂၤလၢအမၤသံဖိသၣ်မုၣ်ဂၤန့ၣ်နီၤ ပကမၤကၣ်ထီၣ်ဝဲနီၤ, ပလူပလံၤပအိၣ်ခိးတသ့ အိၣ်ခိးတကဲလၢၤဘၣ်တဲဒၣ်န့ၣ်. ဘျီဒုးပဝဲဒီးခံသီသၢသီန့ၣ်နီၤ ဖါဃံန့ၣ် လဲၤအီၣ်ထီၣ်သ့ဖဲ အဝဲဆဲလီၢ်လီၢ်ဖျၢၣ်န့ၣ်ဒီးနီၤ လဲၤအီၣ်ညီနုၢ်ဝဲဒၣ်သ့ဖဲန့ၣ်န့ၣ်, လီၤဆ့ၣ်နီၤအီၣ်သ့ဃဲဃဲန့ၣ် အတကိးဒိၣ်န့ၣ်တၢ်ထံၣ်ဒၣ်နီၤ, အတုၤအမဲာ်သၣ်န့ၣ် ပှၤဝါဝဲဒၣ်လီၢ်န့ၣ်နီၤ, အတၢ်ကိၢ်ဃ့ထီၣ်လံတၢ် အတၢ်ကဘျါလီၤယဲန့ၣ်နီၤ အတၢ်လီၤအဲၣ်ထီၣ်လံ. နအံၤသ့ၣ်ပှၤတတဲဃုဘၣ်နီၤ, ပှၤမ့ၢ်တဲဃုဒီး အသူၣ်တဂ့ၤသးတဝါဘၣ် ဃုအ့ၣ်လိာ်သးလၢပှၤကညီဒီးယဲန့ၣ် ပှၤကွၢ်ဝဲဘျးယဲန့ၣ်န့ၣ်. ဘျီနာ်က့သ့ၣ်န့ၣ်နီၤ တၢ်လၢပအီၣ်သ့ဖိညါန့ၣ် အမူၤထီၣ်သ့ဘျီ ဟးဆံၣ်ဆါကြီလီၤထဲနီၤ, ဒ်သိးလၢညါန့ၣ် ဟးဆံၣ်ဆါလၢတီၢ်ကပၤ ဟးဆံၣ်ဆါလၢတဃၣ်ကျါလၢသ့ၣ်ပဒၢချၢယဲန့ၣ်နီၤ, လၢသ့ၣ်ပဒၢချၢန့ၣ်နီၤ ပှၤကညီအိၣ်ခိးဘၣ်တၢ်တဂၤလံဝဲန့ၣ်, အိၣ်ခိးဘၣ်တၢ်လၢကွါတဘ့ၣ်တဲဒၣ်န့ၣ်, အိၣ်ခိးဘၣ်တၢ်လၢကွါတဘ့ၣ်လီၤကွၢ်ဃဲဃဲလီၤ. ပှၤအီၣ်သ့ဖိမ့ၢ်အီၣ်သ့ဘၣ်ဘၣ်န့ၣ် အကဘၣ်သးဆံၣ်ဆါတပဲာ်ထီၣ်, ဝဲအီၣ်သ့လၢတကိးလီၤဒီး သ့ၣ်ဂီၤသ့ၣ်ဆူၣ်ယဲတဲဒၣ်န့ၣ်, ဘျီလဲၤဝဲဒၣ်ကဖံကဖါကဖံကဖါ လဲၤဆံၣ်ဆါဝဲဒၣ်သ့ၣ်ပဒၢချၢန့ၣ် လၢအဆၢထၢၣ်ဆံၣ်ဆါရီၤရီၤန့ၣ်, ပှၤအိၣ်ခူသူၣ်ဂၤန့ၣ် လီၣ်ဖျါဝဲသးလၢအလီၢ်ခံန့ၣ်, တၢ်ဖျးလီၤဝဲတီတီဝဲအခိၣ်သၣ်ဃံန့ၣ်နီၤ, ခိၣ်သဒိပှၢ်န့ၣ် ဖျးလီၤပၢပၢန့ၣ်နီၤ, အတၢ်သဲၣ်ဖးဝဲဒၣ်ခံခီန့ၣ်, တမ့ၢ်ခံခီခွါမ့ၢ်ကဘၣ်တၢ်န့ၣ်, အသဲၣ်ဖးဝဲဒၣ်ခံခီဒီးကွၢ်ဝဲနအိၣ်ဝဲဒၣ်ခိၣ်လိၤန့ၣ်နီၤ, ဘျီ ပူၤဝဲဒၣ်တကၠိၢ်ဖိလီၤန့ၣ်နီၤ, အပူၤဝဲဒၣ်တကၠိၢ်ဖိတဘၣ် အဝဲဒၣ်ဖါဃံန့ၣ် ပှၤဖျးအခိၣ်န့ၣ် အကတၢၢ်န့ၣ် ကကိးပသူမး ကိးပသူတချုးနီၤ ပှၤဖျးလၢအခိၣ်သၣ်ဃံယဲန့ၣ်န့ၣ်, ဘျီတကၠိၢ်ဖိလီၤဒီး ပှၤအီၣ်သ့ဖိကဒီးလၢအဂၤတဂၤန့ၣ်နီၤ, အတၢ်မိၢ်ဆံၣ်အသးက့ၤ, အတၢ်မိၢ်ဆံၣ်အသးဘျီ ဆိကမိၣ်သးလဲၤဆံၣ်ဆါဂၤကဲနီၤ, လဲၤဃီၤဝဲဒၣ်ကျဲတဘိဃီတလိၣ်ဃီဖဲအဝဲ ဖါဃံဂၤန့ၣ်လဲၤဃီၤန့ၣ်, လဲၤထံၣ်ဝဲအံၤပှၤဂၤဒီး အဝဲကွၢ်တဘ့ၣ်အိၣ်လၢခိၣ်လိၤနီၤ, လၢသွံၣ်သွံၣ်မၤဘူၣ်ပူၣ်ဝဲလဲၣ်နီၤ, အဝဲကိးပသူဝဲဒၣ်ပၢပၢန့ၣ်နီၤ, ကိးပသူဝဲဒၣ်တုၤလၢပှၤအီၣ်သ့ဖိဖဲဆဲဖျၢၣ်ပူၤန့ၣ်နီၤ, လဲၤဆဲက့ၤကၢ်န့ၣ် တဖိဟဲကွၢ်ဒၣ်န့ၣ်, ဒီးတၢ်လၢကပီၤကယီကယီကဲနီၤ, ပှၤဒွဲၣ်လၢမ့ၣ်အူဖးဆါ, ဘျီဒီး လဲၤထံၣ်ဒၣ်ထံၣ်န့ၣ် ကွၢ်ဘူၣ်နီတစဲးဘၣ်နီၤ, ဘျီဆဲက့ၤကၢ်န့ၣ် နီၣ်လီၤသးဘျီတဖိလဲၤစံၣ်ကိးဝဲဒၣ်တဝီသးပှၢ်န့ၣ်နီၤ, လဲၤစံၣ်ကိးဝဲဒၣ်တဝီသးပှၢ်လီၤ တဝီသးပှၢ်န့ၣ်ဟဲန့ၣ်, တဝီသးပှၢ်န့ၣ် သူၣ်ဒူသးဒူနာ်က့ၤသ့ၣ် ပှၤကွၢ်ဒၣ်တဘူၣ်လၢၤဘၣ်, ပှၤတဝီဖိဒိၣ်ကျါသ့ၣ်ကွၢ်တဘူၣ်လၢၤဘၣ် တၢ်ကဲမ့ၢ်လီၤန့ၣ်, တဲဒၣ်ပှၤကညီန့ၣ် အဂ့ၤသံဝါဂီၤနာ်က့ၤသ့ၣ်နီၤ, အဂ့ၤဒၣ်လၢအဘ့ၣ်ဘၢ အိၣ်ဘၢအသးအံၤလီၤမး, တုၤလၢနက့ၢ်နဂီၤ နခိၣ်သၣ်ဃံဖျၢၣ်ပှၤဖျးဝဲဒၣ်, ပှၤဖးလီၤဝဲဒၣ်ခံခီဒ်သိး ဖးအီၣ်တဲာ်တီသၣ်န့ၣ်နီၤ, လၢသွံၣ်သွံၣ်ဂီၤကၠီလၢအခိၣ်နူာ်ခိၣ်တံၢ်ဟဲလီၤပၢဟဲလီၤလၢ်ယဲန့ၣ် ကွၢ်တဘူၣ်လၢၤတဲဝဲ. ဘျီပှၤလၢအဘၣ်မူဘၣ်ဒါလၢ အမၤဂ့ၤမၤဝါပှၤကၠိၣ်ဒိၣ်ကျါန့ၣ်မး ပှၤမၤတၢ်မၤကဲန့ၣ်အိၣ်ဒိၣ်အံၤထၣ်နီၤ, အိၣ်လၢဖၠါအိၣ်လၢတၢ်သွၣ်ဃိၣ်ဒိၣ်နီၤ, အဝဲလဲၤထုးထီၣ်က့ၤဝဲဒၣ် ကွါတဘ့ၣ်န့ၣ်လၢပှၤခိၣ်လိၤန့ၣ်, ဘျီဒီး ပှၤလဲၤမၤဂ့ၤမၤဝါဝဲဒၣ်န့ၣ်နီၤ, ပှၤလဲၤမၤဂ့ၤမၤဝါဝဲဒၣ်န့ၣ် ပှၤတကုၢ်ဝဲဒၣ်တထံၣ်ဃီဘၣ် တဲဒၣ်ပှၤသံဆိၣ်သံနိးယဲန့ၣ်နီၤ, အလီၤဂာ်ဒ်သိး အသံကိၢ်ကိၢ်ဂီၤဂီၤကဲန့ၣ်မး အဃိန့ၣ် အသံကိၢ်ကိၢ်ဂီၤဂီၤန့ၣ် အတၢ်ဒူမး တဲဒၣ်အကလးဒူမး, အဃိန့ၣ် မ့ၢ်လဲၤကုၢ်ထံၣ်ဃီန့ၣ် အတၢ်ဒူဒိၣ်ထီၣ်ကးကဲဒီး အဝဲသံကိၢ်ကိၢ်ဂီၤဂီၤ လဲၤသိဒီးမ့ၣ်အူကိၢ်ကိၢ်ဂီၤဂီၤန့ၣ် အဝဲအဒူဂၤမးတဲဒၣ်, အဃိဒ်သိးလၢအဝဲ ကကိညၢ်လီၤတစဲးဖိန့ၣ် အဘၣ်လဲၤခူၣ်ဘၣ်ဘၢလၢဟီၣ်ခိၣ်လာ်န့ၣ် နီၢ်တခီနံၣ်မး နီၢ် 5 လါ 6 လါယဲန့ၣ်နီၤ, ဘျီဒီးအဝဲသုလဲၤခူၣ်ဘၣ်ဘၢလီၤဝဲဒၣ်န့ၣ်နီၤ, နီၢ်နီၢ်ဒုန့ၣ်တဲဒၣ် ပှၤသံတဂၤန့ၣ်နီၤ အိၣ်မူဒံးခါဒူဒူကိးကိးနာ်က့ၤသ့ၣ်နီၤ, တုၤမ့ၢ်လၢသံဒီး ပှၤတဝီဖိဒိၣ်န့ၣ် အကတဲဝဲလၢ လီၤသးကညီၤယၤကဲန့ၣ်န့ၣ် အတတဲကဲန့ၣ်နီတဂၤဘၣ်နီၤ အသးခုတၢ်ဟီနီၤ, တဲဒၣ်ပှၤဂၤဒီး အသံန့ၣ်သၣ်ထီၣ်ဟီတဒၣ်န့ၣ်, ပသးခုတၢ်ဟီကဲန့ၣ်န့ၣ်, အဝဲ နာ်က့ၤသ့ၣ်ပှၤလဲၤမၤဘူၣ်မၤဘါဝံၤန့ၣ်ဒီး တၢ်ခဲလၢာ်ဒီးလီၤကယၤလီၤမးနီၤ, ပှၤဒူပှၤကိးတဂၤန့ၣ် မ့ၢ်တအိၣ်ဘၣ်ဒီး ပှၤသးခုဝဲသ့နီၤ. ဘျီ နာ်က့ၤသ့ၣ်န့ၣ် လၢတဝီလၢအဂၤတဖျၢၣ်နီၤ အလီၤကီန့ၢ်ဝဲဒၣ်န့ၣ် အလီၤကီဝဲဒၣ်ပှၤသံဆူၣ်သံနိး အကဲဒ်သိးလၢ ပ ပိာ်မုၣ်ဒီးသံဆူၣ်သံနိးလၢအစၢၢ်လီၤကီၢ်မ့ၢ်ဂ့ၤ, ဘၣ်တၢ်မၤသံမ့ၢ်ဂ့ၤ, အကစၢ်မၤသံလိာ်သးမ့ၢ်ဂ့ၤကဲန့ၣ်နီၤ, အဝဲသုးလိၣ်ဘၣ်ဝဲဒၣ်လၢ အမၤရဲၣ်သံပာ်စၢ်ယဲန့ၣ်နီၤ, လၢကျဲသၢဘိကဆိးန့ၣ် လဲၤမၤဝဲဒၣ်, မၤဝဲဒၣ်တၢ်အူတၢ်ပီ, နာ်က့သ့ၣ်အလိၣ်ဘၣ်ဝဲဒၣ် အကသံၣ်ဃာ်နခိၣ်ထံလၢ အဝဲဒၣ်တဲပြဲၢ်လၢသံဆူၣ်သံနိး အခၣ်ဒီလၣ်ခါန့ၣ်အသိးန့ၣ်တၢ်နီၤ. အဃိန့ၣ်နီၤ, လၢတဝီလၢအအိၣ်ဘူးလိာ်သးလၢအသုတဝီဖျၢၣ်န့ၣ်နီၤ, အဝဲမိၢ်ဖံးအိၣ်ဝဲဒၣ်တဂၤတဲဒၣ်န့ၣ်, မိၢ်ဖံးတဂၤန့ၣ် အအိၣ်လၢခမ့ၣ်န့ၣ်အကီၢ်န့ၣ်နီၤ, အိၣ်လၢအပျဲၢ်သၢဂၤက့ၤ, အိၣ်လၢပျဲၢ်သၢဂၤန့ၣ် တၢ်ပီၢ်ခံမးမးလီၤနီၤ. ဘျီဒီးအဝဲကွဲထီၣ်ဝဲဒၣ်သးလၢ တထ့န့ၣ်သၢဂၤ, တထ့သၢဂၤန့ၣ် အထိၣ်ထံကနါဆူၣ်မးတဲဒၣ်န့ၣ်, ထိၣ်ထံကနါဆူၣ်န့ၣ် မိၢ်ဖံးတဲနီၤ သးကလဲၤမၤန့ၢ်နၤ, နာ်က့သ့ၣ်န့ၣ် အဝဲထံကနါလၢနကထိးန့ၣ် အကဘၣ်ဟဲထီၣ်ဝဲဒၣ်လၢတဲပြဲၢ်ဒုးနကီၢ်ပူၤလီၤတဲနီၤ. အဝဲလီၤကီကဲဒိၣ်ဝဲနီၤ, လီၤကီကဲဒိၣ်ဘျီဒီး အဝဲပီလိာ်သးခံ နွံဂၤန့ၣ်နီၤ, နွံဂၤကဲမိၢ်ဖံးတဂၤ, အဝဲ မိၢ်ဖံးအပျဲၢ်သၢဂၤလၢတထ့န့ၣ်သၢဂၤန့ၣ်, တထ့လၢဘၣ်သးနံၣ်ထံကနါသၢဂၤန့ၣ်, ပီလိာ်သးခံနွံဂၤန့ၣ် အဝဲလဲၤဝဲဒၣ်လၢတၢ်သွၣ်ခိၣ်န့ၣ်နီၤ. လဲၤဝဲဒၣ်တၢ်သွၣ်ခိၣ်န့ၣ် လဲၤလၢကျဲန့ၣ် မိၢ်ဖံးတဲဒၣ်နီၤ, အံၤန့ၣ် ဖဲယထုးဖးသၣ်မဲာ်တၢ်ခါဒုး ဘၣ်သ့ၣ်န့ၣ် တၢ်ကဟဲကဲထီၣ်သး, တၢ်ကဟဲကဲထီၣ်သးလၢလီၤပျံၤလီၤဖုးအိၣ်တဲဒၣ်န့ၣ်နီၤ. အဃိန့ၣ် တၢ်လီၤပျံၤလီၤဖုးမ့ၢ်အိၣ်နာ်က့သ့ၣ်န့ၣ် သုတဘၣ်လိၣ်စံၣ်ဘၣ်တဲဒၣ်န့ၣ်, ဘၣ်လိၣ်ပျံၤဘၣ်တဲဒၣ်န့ၣ်, တၢ်ကဂၢၤဃာ်လၢအဝဲဒၣ် လုၢ်မုၢ်မုၢ်နီၢ်နီၢ်တဲ, ဘၣ်လိၣ်စံၣ်အီၤလၢလုၢ်ကွီၤချၢဘၣ်တဲဒၣ်န့ၣ်နီၤ. ဘျီဒုးလီၤဝဲ ဃုဂၤန့ၣ်နီၤ, ပှၤဃုဂၤန့ၣ် ဒုးထီၣ်ဝဲတဲဝဲ. ဘျီပီသးခံဃုဂၤနွံဂၤန့ၣ်ဒီး လဲၤလဲၤဒၣ်န့ၣ် လဲၤတုၤအီၤဖဲအဝဲဒၣ်ဟုတၢ်သွၣ်ခိၣ်, တၢ်သွၣ်ခိၣ်ကျဲစၢၤန့ၣ်ဒီး အဝဲအဘၣ်ဒံၣ်ထီၣ်တၢ်က့နီၤ, ဒံၣ်ထီၣ်တၢ်လုၢ်ထီၣ်တၢ်န့ၣ်မး, လဲၤဃ့ကျဲဒ်သိးလၢ အဝဲတၢ်သွၣ်ခိၣ်ကစၢ်န့ၣ် ကအီၣ်န့ၢ်အကျဲန့ၣ်ဒၣ် လဲၤကၠီဒၣ်လၢသ့ဖိမ့ဖိလၢထိၣ်လၢဆီက့ဒၣ်န့ၣ် လဲၤပာ်လီၤဝဲဒၣ်သ့လၢဆီဘျီဒီး မိၢ်ဖံးအန့ၣ် စးထီၣ်ထုးဖးလီၤနီၤ. ထုးဖးဒၣ်ဝံၤလီၤဒီး အဝဲလဲၤကဒီးလီၤနီၤ. လဲၤကဒီးလီၤန့ၣ် မ့မ့ၢ်မိၢ်ဖံးအပျဲၢ်သၢဂၤန့ၣ်ဒုး အဝဲတဖိဆွံလီၤဝဲဒၣ်ဆီလၢသ့လၢထၢၣ်ပူၤလီၤနီၤ. တၢ်လၢတဲပျူၤတဲပြဲၢ်မ့ၢ်ဂ့ၤ မုၢ်ဒုးမ့ၢ်ဂ့ၤန့ၣ် တဲဒၣ် အအီၣ်ဝဲဒၣ်သ့လၢတၢ်ကသွံလီၤမးနီၤ. အီၣ်ဝဲဒၣ်လၢသ့ကသွံလၢဆီညၣ်ကသွံလီၤမးနီၤ. တမ့ၢ်လၢအဟံးထီၣ်ဆူအီၣ်လၢကီၢ်ပူၤအီၣ်ပြိပြိဒ်သိးပှၤကညီဘၣ်ဒၣ်နီၤ. အဃိန့ၣ် မ့ၢ်ဘၣ်ပာ်တီၢ်ဂ့ၤဒုး လီၤကီဘၣ်က့ၤမးနီၤ. ထိၣ်ဖိဆီဖိ အဝဲဒၣ်သ့ဖိမ့ဖိန့ၣ် အသုးလီၤကီလီၤ တဖိဆွံလီၤထၢၣ်ပူၤလီၤ လဲၤစံၣ်ပီၢ်ဝဲဒၣ်အသရၣ်ခံန့ၣ်နီၤ. ဘျီလဲၤလဲၤဘျီဒုး လဲၤတုၤဝဲဒၣ်လၢ ဒဲးအဝဲဒၣ် ပှၤသံဆူၣ်သံနိးဂၤန့ၣ် အသွၣ်ခိၣ်န့ၣ်နီၤ. အသုလဲၤဃုဘၣ်ဝဲဒၣ်တကိးဘၣ်နီၤ. တၢ်ပှၤလဲၤခူၣ်ဘၣ်ဘၢလီၤဝဲဒၣ်နံၣ်ခံနံၣ်ဒံးလီၤဒၣ်နီၤ. အကဲဝဲသၢနံၤတနံၤလၢ တၢ်တနၤန့ၣ်လီၤတဲဒၣ်န့ၣ်. ပှၤတဲဒၣ်လၢတဲပြဲၢ်န့ၣ် သၢနၤတနၤန့ၣ် အတၢ်ဒူဂ့ၤမးတဲဒၣ်နီၤ. ဘျီအသုလဲၤတုၤလၢဘျီဒုး ဃုဘၣ်တကိးဝဲဒၣ် ပှၤလဲၤခူၣ်ဘၣ်ဘၢလီၤဝဲဒၣ်သီသီဘျီဒီး အတဲဝဲဒၣ်အပျဲၢ်န့ၣ်နီၤ. တဲဒၣ်စးထီၣ်ခူၣ်ထီၣ်က့ၤပှၤတလါဖျၢၣ်န့ၣ်နီၤ. ဘျီအပျဲၢ်ခူၣ်ဝဲဒၣ်တကၠိလီၤဒီး အတၢ်န့ၢ်လီၤဒၣ်နီၤ. န့ၢ်လီၤအဝဲဆီလီၤဝဲဒၣ် ပှၤကၠိတကျီၢ်န့ၣ်နီၤ, တန့ၢ်ထီၣ်ဝဲသးလၢတလါန့ၣ်ဒီး ဆ့ၣ်နီၤတၢ်ပှၤသၢသီ ပှၤသံသၢသီလီၤဒီး ကပိာ်ထီၣ်လီၤဒၣ်နီၤ. အမၤသးစိၣ်ကဲးကဲး ကၢ်ကဲးကဲး ဘျီဒီးအသုဆီလီၤဝဲဒၣ်ဖဲန့ၣ်န့ၣ် ခိၣ်သၣ်ဃံအီၤဒီး အိၣ်ခံဃီနီၤ. ခိၣ်သၣ်ဃံအိၣ်ခံဃီ ဘျီဒီးအဘ့ အဘီၣ်န့ၢ်ဝဲဒၣ်သ့ၣ်ဒ့န့ၣ်လွံၢ်ဒ့, ဘီၣ်န့ၢ်သ့ၣ်ဒ့လွံၢ်ဒ့လီၤဒီး စိာ်လီၤဝဲဒၣ် လွံၢ်နၢၣ်နီၤ. လွံၢ်နၢၣ် အမၤဝဲဒၣ် အစံကွီၤဒီးလၢအသုအိၣ်ဝဲဒၣ်နွံဂၤကြီက့မးနီၤ. ဘျီ မိၢ်ဖံးဂၤန့ၣ် အဝီၤလီၤဝဲဒၣ်အလုၢ်န့ၣ်နီၤ, အဂၢၤဃာ်ဝဲဒၣ်အလုၢ်ဖဲအသုအိၣ်ပှၤဝးန့ၣ်, ဘျီဝဲကၠီၤဒၣ် အစးထီၣ်မၤလၢပနဲလၢအိၣ်လၢတၢ်အူတၢ်ပီန့ၣ်နီၤ. ဘျီ အမၤလၢ ပနဲလၢတၢ်အူတၢ်ပီအိၣ်ဘၣ်က့, ပနဲလၢတၢ်အူတၢ်ပီအိၣ်ဘၣ်ဒူၣ်န့ၣ်ဟီဒီး အဝဲမၤကပီၤဃာ်တၢ်မးနီၤ. မ့မ့ၢ်လၢအိၣ်လၢတၢ်အူတၢ်ပီဃာ်န့ၣ်ဒီး ဝဲအကဘၣ်တၢ်ဂီၢ်မးနီၤ. ဘျီဝဲစးထီၣ်ဘါတၢ်လီၤနီၤ. အမၢလီၤဝဲဒၣ်အပျဲၢ်န့ၣ် တဘၣ်လိၣ်စံၣ်အီၤလၢစံချၢဘၣ်နီၤ, ဘၣ်လိၣ်စံၣ်အီၤလၢ လုၢ်ကွီၤချၢဘၣ်နီၤ, တၢ်မ့ၢ်ဟဲကဲထီၣ်သးတမံၤမံၤ တၢ်လီၤပျံၤလီၤဖုးမ့ၢ်ဟဲကဲထီၣ်သးသ့ၣ်ဂ့ၤနီၤ. ဘျီဒီး အဘါတၢ်တကၠိၢ်ဖိလၢအထုကဖၣ်သးမုၢ်ကျိၤမုၢ်ကျိၤမုၢ်ကျိၤန့ၣ်နီၤ. ပှၤတၢ်သွၣ်ခိၣ်လိၣ်န့ၣ် တဲဒၣ်တၢ်ချံၣ်လီၤကၠီကလးဒၣ်န့ၣ်, အဝဲတၢ်ချံၣ်လီၤကၠီလီၤဒီး အဝဲဖံးမိၢ်ဖံးအန့ၣ် ထုကဖၣ်တၢ်ထုကဖၣ်တၢ်လီၤန့ၣ်န့ၣ်ဒၣ်နီၤ. အထုကဖၣ်ဝဲန့ၣ် အဃ့ဝဲဒၣ်တၢ်စိတၢ်ကမီၤ တၢ်အၢတၢ်သီစိကမီၤန့ၣ်နီၤ, မၤစၢၤဒ်သိးဝဲဒၣ်ပှၤသံဆူၣ်သံနိအကလးတဂၤနီၤ, ကဂဲၤဆၢထၢၣ်ကွံာ်ဒၣ်နီၤ, ကဂဲၤဆၢထၢၣ်ဒ်သိးကတဲထံးကနါအဂီၢ်န့ၣ်မး. တကၠိၢ်ဖိဘျီန့ၣ်တဲဒၣ် ပှၤသံတဂၤန့ၣ် အမဲာ်ချံန့ၣ်ကၠီနၤဧၢ, အမဲာ်ချံကၠီထီၣ်ဒီး ခိၣ်သၣ်ဃံဒီး အတၢ်အိၣ်ခံခီဒီးနီၤ, မဲာ်ချံဝဲတပၤန့ၣ် အတၢ်ကွၢ်ဝဲတၢ်လၢတထံးဝဲတဂၤအိၣ်, မဲာ်ချံဒီးဝဲတတိၢ်န့ၣ် ကွၢ်ဒီးတၢ်တထံးလၢဝဲဂၤအိၣ်, ဝ့ၢ် ခိၣ်ကဖီလၢဒီးတထံးဒူၣ်ကျါန့ၣ် အိၣ်ကတံၤလဲၣ် နာ်က့သ့ၣ်အဝဲ အတၢ်တကၢထီၣ်ခံတဘၣ်နီၤ, အဝဲပှၤသံကၠိၣ်တဂၤန့ၣ် တကၢထီၣ်ခံဘၣ်နီၤ. လၢဖဲဒိၣ်ခါန့ၣ် တထံးအိၣ်ဝဲဒၣ်တဂၤန့ၣ် ဖဲတၢ်တဟဲကဲထီၣ်သးနီတမံၤဒံးဘၣ်, ဖဲတၢ်တကၠီၣ်ထီၣ်မဲာ်ဘၣ်နီၤ တဲဒၣ်, တဲဒၣ်လီၤပျံၤညါ ခိၣ်သၣ်ဃံန့ၣ် အတၢ်သဲၣ်ဖးခံက့ညါ, အတၢ်အံၤအဒူထီၣ်က့ၤကသ့ဒံးကဲဧါ တဲဒၣ်နီၤ အတဲဒၣ်ယဲန့ၣ်, မိၢ်ဖံးတဲဒၣ်သဲးဒံးတဂ့ၤ, ပျဲတုၤလၢသးဘါတၢ်မ့ၢ်ဝံၤမးယဲန့ၣ်နီၤ, တုၤလၢအတၢ်ကွၢ်ကျ့ၣ်ညါဘျီပှၤ အကစၢ်ကစံၣ်ဟီဒီးနီၤ, မ့မ့ၢ်လၢ အဝဲမိၢ်ဖံးအပျဲၢ်သၢဂၤန့ၣ်ဒုး အဂုာ်ခံရူၢ်ကလါလဲၣ်နီၤ, အဝဲသ့ၣ်ညါတၢ်လီၤ, အထံၣ်ဘၣ်ဝဲဒၣ် အထံၣ်ဘၣ်ဒုးဖးအါညီန့ၣ် တဲပြဲၢ်န့ၣ် နာ်က့သ့ၣ် ပှၤခိၣ်သၣ်ဃံခံခီက့ဒုး ထံၣ်ဘၣ်နီတဘျီဘၣ်နီၤ, သုဂုာ်ခံရူၢ်ကလါလီၤ, တၢ်မ့ၢ် အဝဲဆိကမိၣ်တၢ်လၢတဲပြဲၢ်ဒုး မ့ၢ်ဟဲကဲထီၣ်သးနီၢ်နီၢ်ဒုး အဂံၢ်ဆူၣ်ဘါဆူၣ်မးအံၤန့ၣ်နီၤ, ဘျီဖဲန့ၣ်ဘျီဒုး မိၢ်ဖံးန့ၣ် အဘါဘါဒီးတၢ်ဘျီဒုးကၠိၢ်ဖိလီၤန့ၣ် အဝဲတဲပြဲၢ်ဒုးန့ၣ် တဲထီၣ်တၢ်လီၤ, တဲဒၣ် နကိးဂဲၤထၢၣ်ယၤဘၣ်လဲၣ်, အကလုၢ်ကဲယဲန့ၣ်နီၤ, ဝံၤလီၤပျံၤညါနီၤ, ဘျီဒုး မိၢ်ဖံးတဲအီၤ ပလိၣ်ဘၣ်ထံးကနါမးနီၤ, တဲဒၣ် သးသမူဒုးဘၣ်လဲၤလဲၤလၢသးသမူတဝဲ, တၢ်ကဲဒိၣ်ကဲထီနာ်က့သ့ၣ်ဘၣ်လဲၤလၢသးသမူလီၤ တဲဒၣ်နီၤ, တဲပြဲၢ်ဒုးန့ၣ် တဲထီၣ်တၢ်န့ၣ် ဘျီမိၢ်ဖံးတဲဒၣ် နအိၣ်လၢယၤနီၤ ယကဲမိၢ်ဖံးမံၤဟူသၣ်ဖျါ, ပှၤအိၣ်လၢတဲပြဲၢ်အိၣ်လၢယမဲာ်ညါန့ၣ် အတဲဆၢယၤဘူၣ်နီတဂၤဘၣ်တဲဒၣ်နၤန့ၣ်, နၤန့ၣ်ဘၣ်လိၣ်မၤက့ၣ်နူၤမးလၢအက့ၣ်နၢ်ဘၣ်တဲဒၣ်န့ၣ်, တဲထီၣ်မဲာ်ချံနီၤ, အခိၣ်သၣ်ဃံန့ၣ် အတၢ်သဲၣ်ဖးခံခီနာ်က့သ့ၣ် အတၢ်လီၤတုၤဖဲအနးဒ့လီၤတဲဒၣ်နီၤ, လၢအကိာ်ပူၤဟီဒုးန့ၣ် အတၢ်လီၤတတုၤဝဲဘၣ်တဲဒၣ်နီၤ, ပှၤဖျးလီၤဝဲဒၣ်တထံၣ်န့ၣ် ဘျီဖဲန့ၣ်ဘျီဒုး အဝဲဒၣ်မိၢ်ဖံးစံးအီၤ, တဲနကအီၣ်မတၤလဲၣ်နီၤ, ကအီၣ်ထိးဧါ နကအီၣ်ဆီဧါနီၤ, ယတအီၣ်ဆၣ်ဖိကီၢ်ဖိဘၣ်, ယကအီၣ်ပှၤကညီလၢဟဲပီၢ်နခံဃုဂၤန့ၣ်တဂၤတဝဲ, ဘျီဒုးမိၢ်ဖံးတဲဒၣ် ယမ့ၢ်တဲဒၣ်န့ၣ် မၤနၢ်မ့ၢ်လီၤတဲဒၣ်နီၤ, ဘျီလဲၤန့ၣ်ဟီဒုး တၢ်ပှၤအိၣ်မူတဲခါပှၤဒူပှၤကိးဝဲနီၤ, တုၤလၢကဲထီၣ်တဲပြဲၢ်သ့ၣ်ဒူဒူကိးကိးယဲလဲၣ်နီၤ, အဝဲတဲပြဲၢ်ဒုးန့ၣ် အဝဲထီၣ်ညါလၢတလါအဃိန့ၣ်နီၤ, ဆၢထီၣ်ညါကါငါငါဒီး, ဘျီဒုး မိၢ်ဖံးတဲ, ယမ့ၢ်တဲနၤန့ၣ် မၤနၢ်မ့ၢ်လိာ် ယကအူအီၣ်လၢတၢ်အူတၢ်ပီန့ၣ် ဃဲအီၣ်ကဘၣ်နးနးနီၤ, အတဲမးတကတၢၢ်ဒံးဘၣ်, အဝဲ တဲပြဲၢ်ဒုးန့ၣ် တၢ်စံၣ်ညါသူန့ၣ် လီၤမၢ်ဝဲဒၣ်တၢ်ခံးကျါန့ၣ်နီၤ ဘျီဒုး မိၢ်ဖံးဝဲလဲၣ် အဝဲတထံသၢဂၤန့ၣ်နီၤ, တထံသၢဂၤန့ၣ် အပျံၤတၢ်စ့ၢ်နၤဧၢနီၤ, အပျံၤတၢ်ဘျီ အတနီၣ်ဒၣ်လၢၤဘၣ်လၢ မိၢ်ဖံးမၢလီၤလၢဘၣ်လိၣ်စံၣ်ဘၣ်နီၤ, အဝဲပျံၤတၢ်စ့ၢ်လီၤ, ယမၤပ့ၢ်လၢၤဘၣ်တဲဒၣ် သးပျံၤဒိၣ်မးန့ၣ် အဝဲစံၣ်ဖျဲးဝဲဒၣ်တဂၤနီၤ, စံၣ်ဖျဲးတဂၤဘျီဒီး စံၣ်ဖျဲးဒီးတဂၤ ဘျီလီၢ်ခံကတၢၢ်ဂၤန့ၣ်နီၤ, သၢဂၤတဂၤန့ၣ်ဒီး စံၣ်ဒီးထွဲဘၣ်ဝဲဒၣ် ပနဲတဘိလၢအိၣ်လၢတၢ်အူတၢ်ပီန့ၣ်, အဝဲလီၤတီၢ်ဝဲဒၣ်န့ၣ်, ထံၣ်ညါန့ၣ်ဒုး အီယတဲန့ၣ် အလိၣ်မၢ်သးတစဲးဖိတချုးဖဲအသုစံၣ်ဘၣ်န့ၣ်နီၤ, ဖဲ အဝဲတဲပြဲၢ်ဒုးန့ၣ်စံၣ်န့ၣ်နီၤ, တၢ်လဲၤန့ၣ်ဟီဒုး တၢ်သွၣ်ဃိၣ်န့ၣ် အိၣ်ထီၣ်လၢအစိကမီၤလံ အဝဲ မိၢ်ဖံးအနီၤကိးဂဲၤထၢၣ်ဝဲဒၣ်ဒီးနီၤ, တဲပြဲၢ်အိၣ်လၢဟီၣ်ခိၣ်လာ်န့ၣ်တဝဲ, အတၢ်ညိၣ်ထီၣ်ဝဲဒၣ်စုတပၤတပၤန့ၣ် ဒီဒူၣ်ညါတဝဲ, အစုညါတခီဃီန့ၣ် တအံၣ်ကီၢ်ဘၣ်နီၤ, အဝဲဒၣ်ဟု တထံသၢဂၤန့ၣ် ထံၣ်တၢ်ဘျီအပျံၤတၢ်, အပျံၤတၢ်ဘျီစံၣ်ဝဲဒၣ်န့ၣ်နီၤ, တုၤမ့ၢ်စံၣ်လီၤစံၣ်ထွဲဘၣ်လၢ ပနဲလၢပှၤအူဝဲဒၣ်ဘိန့ၣ်ဘျီဒီး မိၢ်ဖံးသ့ၣ်ညါဒၣ်လံ အတၢ်မၤခိၣ်တကဲထီၣ်လၢၤဘၣ်နီၤ, ဘျီတဖိဘါထီၣ်ဝဲတၢ်ပ့းဝဲဒၣ် အဝဲဒၣ်အတၢ် အတၢ်ဘူၣ်တၢ်ဘါတခါန့ၣ်နီၤ အပ့ၤဝဲဒၣ်တၢ်သွၣ်ခိၣ်ကျဲသ့ၣ်န့ၣ်ဘျီဒီး အဝဲမၢအပျဲၢ်န့ၣ် ဘၣ်ဘၢက့ၤဝဲဒၣ် ပှၤကၠိၣ်တကျီၢ်န့ၣ် အတလါဖျၢၣ်န့ၣ်နီၤ ဖဲအပူၤဃီန့ၣ်ဘျီ အဝဲန့ၣ် လၢအပျဲၢ်န့ၣ်က့ၤဝဲဒၣ်လီၤနီၤ. က့ၤဝဲဒၣ်လၢဟံၣ်န့ၣ် က့ၤန့ၣ်သွံၣ်န့ၢ်သးအံၤန့ၣ်နီၤ. မ့ၢ်လၢတဲပျဲၢ်ဒုးန့ၣ်ဒုး ပှၤတၢ်ပှၤအိၣ်လၢဟံၣ် ပှၤကဲပှၤညီခါန့ၣ်နီၤ အဝဲပှၤဒူပှၤကိးဝဲနီၤ. တုၤလၢပှၤသံလီၤဒီး သံဒီးတမ့ၢ်လၢသံလၢမုၢ်လၢယုၢ်ဘၣ်န့ၣ် သံလၢပှၤမၤသံမၤဆါဒုး အသးတဂ့ၤဘၣ်နီၤ. အဲၣ်ဒိးမၤကၢ်ဝဲပှၤကညီလၢအဟဲမၤသံမၤဆါန့ၣ်လီၤဒၣ်နီၤ. ဒီးတထံးသၢဂၤန့ၣ်ဟီဒုး တမ့ၢ်လၢတၢ်အူတၢ်ပီကရီပဒီသးတအိၣ်နီတမံၤ အလၢဆ့ၣ်နီၤကွၢ်ဒီးလၢအဝဲ တဲပျဲၢ်လၢအဒူဒူကိးကိးဒုးန့ၣ် အမဲာ်သၣ်လီၤဒုး အတၢ်လူၤမၤသံဝဲန့ၣ်နီၤ. သၢနၤပူၤဘျီန့ၣ်နီၤ တထံးသၢဂၤန့ၣ်သံဝဲဒၣ်တနၤတဂၤတနၤတဂၤနီၤ. အသံန့ၣ်လီၤဂာ်လိာ်သးခဲလၢာ်လီၤ တထံးသၢဂၤန့ၣ် အဘၣ်တၢ်ဘ့ၣ်ဝဲအဂီၢ်န့ၣ်နီၤ အလီၢ်ပှၤကညီစုလၢအဂ့ၢ်ဆူၣ်ဘါဆူၣ်စုဖးဒိၣ်န့ၣ်နီၤ တၢ်ဘ့ၣ်အဂီၢ်န့ၣ် ဘျီတထံး ဝဲဒၣ်ပလံးဒိၣ်ကျါလဲၤကွၢ်ဝဲဒၣ်တထံးအတၢ်သံန့ၣ်နီၤ. ဘျီပလံးန့ၣ်တဲဒၣ်န့ၣ်နီၤ တဲဒၣ်လၢ တဲဒၣ်ကဘၣ်မ့ၢ်တမျၢ်လၢအဟဲလၢကိးလၤဝါကီၢ်ကိးလၤကီၢ်ထီၣ်ထီ တဲဒၣ် တမ့ၢ်ပှၤနီၢ်ဆံးဆံးဘၣ် ပှၤဒိၣ်အနီၢ်ဖးဒိၣ်ဖးထီ လီၤဂာ်ဒ်သိးမိၢ်အံၤပျၢ်မနုၤန့ၣ် တဲဒၣ် တၢ်မၤသံဒၣ်တဲဒၣ်န့ၣ် ဘျီ တၢ်ဟူတုၤဒီးလၢမိၢ်ဖံးနၢ်ဒုး မိၢ်ဖံးတဲဒၣ် အဝဲန့ၣ်ဒုး ကဘၣ်တဲပျဲၢ်ဒုးန့ၣ်တီတီလီၤတဲဒၣ်နီၤ. ဘျီဖဲန့ၣ်န့ၣ် အသးတမုာ်ဘၣ်အဃိန့ၣ်နီၤ တဲပျဲၢ်ဒုးန့ၣ် အသးတမုာ်ဘၣ်အဃိန့ၣ်နီၤ အဝဲ အဃုမၤသံပှၤကညီ ပှၤတကညီဖိလၢကျၢၤခိၣ်တၢ်ခိၣ်တၢ်မဲာ်ဘၣ်ဒိၣ်န့ၣ် သံလၢအစုန့ၣ်ဘျုးအါညါနီၤ. ဟးဘီးဝဲဒၣ်ကီၢ်ဟးဘ့းသံဝဲဒၣ်နီၤ. မိၢ်ဖံးန့ၣ် သ့ၣ်ညါဒၣ်လံ ထံၣ်ညါဒုးပှၤ တဲပျဲၢ်ဒုးအဒူကမၣ် ယတၢ်အူတၢ်ပီလၢယမၤလိဘၣ်န့ၣ် ယကမၤဂ့ၤအီၤ ယကမၤဂ့ၤအီၤတန့ၢ်လၢၤဘၣ်အဃိန့ၣ် ထွဲလီၤဝဲန့ၣ် အကွဲးအီၣ်သးလၢအပျဲၢ်သၢဂၤဘျီ က့ၤစံၣ်ဒၣ်လၢခမ့ၣ်အကီၢ်န့ၣ်နီၤ. ဘျီအိၣ်န့ၣ် တဲပျဲၢ်ဒုးန့ၣ် ဟးမၤသံမၤဆါပှၤကညီန့ၣ် တကၢဂၤလံဘၣ်နီၤ. ဘျီ တၢ်တဝီန့ၣ် အိၣ်လၢဖၠၣ်တဖျၢၣ်က့ၤဒၣ်နီၤ. အဝဲဒၣ် သီခါပၤန့ၣ်ဒုး ဟးအါထိးတယါဒၣ်လၢတၢ်ယီၤခါန့ၣ်နီၤ. မ့မ့ၢ်လၢ အဝဲတၢ်ကစူၤလီၤလၢဖဲဝီနုၢ်န့ၣ်နီၤ အသုးန့ၣ် အတဟးအါထိးတယါလၢၤဘၣ်နီၤ. ကဟဲက့ၤအိၣ် အဝဲ ဟဲက့ၤနုာ်ဝီၢ်ဖဲဖၠၣ်န့ၣ်နီၤ. ဘျီဟဲက့ၤနၢ်ဟူဝဲဒၣ်လၢ တဝီဖိဒိၣ်ကျါလဲၤတဲထီၣ်ဖျါထီၣ်ဝဲဒၣ်တၢ်ကီတၢ်ခဲမး တဲဒၣ် တဲပျဲၢ်ဒုးန့ၣ် အတၢ်မၤသံမၤဆါပှၤကညီအါမးနီၤ. ဘျီသီခါန့ၣ် ဆ့ၣ်နီၤအါထိးတယါ ဘျီဒီးအဆ့ၣ်နီၤဘံၣ်လီၤမဲာ်န့ၣ် အသ့ၣ်ညါဝဲဒၣ်လီၤမးနီၤ. တၢ်ဟဲကဲထီၣ်သးကဲလဲၣ်ကဲလဲၣ်န့ၣ်နီၤ. အဝဲန့ၣ် ဟးအါထိးတယါလၢပှၢ်ပူၤန့ၣ် အဝဲပၢၤသူၣ်ပၢၤသး တဟးမၤသံမၤဆါတၢ်ဘၣ်နာ်က့ၤသ့နီၤ. မ့ၢ်လၢတဲပျဲၢ်ဒုးန့ၣ် ဟးမၤသံမၤဆါပှၤကညီအါလံနီၤ. အဝဲဟးမၤအၢမၤသီပှၤကညီအါလံနီၤ. ဒီးတမံၤန့ၣ် ပှၤကညီဒီး အဝဲတကးလၢသီခါသီခါလၢတကးလီၤမး ဘၣ်မၤစၢၤသးယၢ်ဃီယၢ်ဃီမးနီၤ. အမ့ၢ်တမၤစၢၤဘၣ်ဒုး ပှၤဒူဖိတဝီဖိကဘၣ်သံအါထီၣ်ဒံးနီၤ. အဃိန့ၣ် အဝဲ အါထိးတယါအါထီၣ်ဒ်သိးလၢ အစိကမီၤကအိၣ်အါထီၣ်မးနီၤ. ဘျီတုၤမ့ၢ်လၢ မုၢ်အိၣ်ဝဲဒၣ်တဟါလၢဖဲလါပှဲၤပှၢ်န့ၣ်နီၤ သီခါတပၤန့ၣ်လဲၤထီၣ်ဝဲဒၣ်လၢအဝဲတၢ်သွၣ်ခိၣ်လီၤနီၤ. သီခါတပၤန့ၣ်လဲၤထီၣ်လၢတၢ်သွၣ်ခိၣ်လီၤဒီး တၢ်သွၣ်ခိၣ်ကစၢ်န့ၣ် သ့ၣ်ညါဘျီအိးဃုအီၣ်ဝဲဒၣ်သီခါအကျဲလီၤနီၤ. အမၤဝဲဒၣ်ဒ်သိးလၢ အဝဲဒၣ်မုၢ်တဟါဘၣ်နီၤ. မၤဒ်သိး လီၤဂာ်သးမုၢ်ဟါလီၤယဲၢ်ဘီနီၤ, ဒ်သိးသီခါတပၤန့ၣ်လဲၤထီၣ်ဝဲဒၣ် ဒ်သိးစုတဘၣ်တိၢ်ဃီဘၣ်တိၢ်ဘၣ်မးနီၤ, ဒ်သိးထံၣ်လီၤခီၣ်ထံးဂ့ၤဂ့ၤန့ၣ်နီၤ. လဲၤအီၣ်တုၤလီၤဒုး တၢ်ဆၢကတီၢ်ဒုး အလဲၤပူၤဝဲဒုး ဘျၢလါအီၤလံထဲနီၤ, အလၢအဝဲပှၤဂၤန့ၣ် အသံဝဲဘၣ်ဘၢဝဲဒၣ်အတလါန့ၣ် နာ်က့သ့ၣ်သီခါန့ၣ် လဲၤဃုဝဲဘၣ်, လဲၤဃုဘၣ်လီၤ အဝဲတခူၣ်ထီၣ်ဘၣ်နီၤ. သ့ၣ်ညါဝဲဒၣ်လံ တဲပျဲၢ်ဒုးန့ၣ် လၢအကၠိၣ်န့ၣ်တအိၣ်ဖဲလၢၤဘၣ်, ခါနံၣ်န့ၣ် ဟးဃုမၤအၢမၤသီတၢ်နီၤ. နာ်က့သ့ၣ်န့ၣ် ပှၤတလါန့ၣ်နီၤ, ပှၤသံလီၤန့ၣ် အတလါန့ၣ် အလီၤဂာ်ဒ်သိးအဟံၣ်လီၤဒၣ်နီၤ. အလဲၤအိၣ်နာ်က့ဖဲလဲၣ်ဖဲလဲၣ်န့ၣ် အကဘၣ်သ့ၣ်နီၣ်ဝဲဒၣ်အဟံၣ်န့ၣ်လီၤနီၤ. ပှၤကညီန့ၣ် အလဲၤနာ်က့ဖဲလဲၣ်ဖဲလဲၣ်န့ၣ် အကသ့ၣ်နီၣ်အဟံၣ် တဲပျဲၢ်သ့ၣ်န့ၣ် ကဲန့ၣ်က့လီၤဒၣ်နီၤ. လဲၤနာ်က့ဖဲလဲၣ်ဖဲလဲၣ်န့ၣ် ကဘၣ်ဟးက့ၤဖဲအတလါန့ၣ်လီၤနီၤ. ဘျီသီခါန့ၣ် ထိးဖးထီၣ်တၢ်ဘျီဒုး ကၠီၤလီၤဒၣ်ပနဲန့ၣ် ဝးဝးဖဲ ပှၤပူၤခါန့ၣ်နီၤ, အဝဲတဲပျဲၢ်ဒုးန့ၣ်အပူၤန့ၣ်, ဘျီဝံၤဘျီဒီး အဝဲဆ့ၣ်နီၤ ထိးဖးဝဲဒၣ်တၢ်န့ၣ်တကၠိဘျီန့ၣ်နီၤ, အဝဲတဲပျဲၢ်ဒုးန့ၣ် တၢ်ဟးက့ၤလီၤနီၤ, တၢ်ကိၢ်တၢ်ဂီၤဘၣ်လီၤ တဖိဟးက့ၤလီၤ, တဖိဟးက့ၤလီၤန့ၣ်နီၤ သီခါန့ၣ်မၤလီၤ, မၤထီၣ်ဝဲဒၣ်တကိးန့ၣ်နီၤ, တၢ်ဂ့ၤတၢ်ဝါတၢ်ဘူၣ်တၢ်ဘါလၢအမၤပၢ်သ့ၣ်တဖၣ်န့ၣ်နီၤ အဟဲကဲထီၣ်သးတကိးန့ၣ်ဘျီ, အတၢ်လီၤဂၢၤဃာ်ဝဲဒၣ် တဲပျဲၢ်ဒုးန့ၣ်နီၤ, တၢ်ဘၣ်ဝဲဒၣ်တဲပျဲၢ်ဒုးန့ၣ် ခုၣ်ကၠိကလါနီၤ, ဘျီဝဲသိၣ်ဝဲဒၣ်တဲပျဲၢ်ဒုးန့ၣ်နီၤ, ဝဲဒၣ်ပီၢ်ယၢ်လီၤက့ၤနသး တဲဝဲဒၣ် ယကဆှၢနၤက့ၤ ကတၢထီၣ်ဘၣ်က့ၤလၢအဂ့ၤဝါမး တဲဝဲဒၣ်, တဘၣ်မၤဟးမၤအၢမၤသီတၢ်လၢၤဘၣ် တဲဒၣ်ဒီး, ဒီးတဘၣ်မၤအၢမၤသီသးက့ဘၣ် တဲဒၣ်, ထဲနကကူၣ်အၢကူၣ်သီတၢ်န့ၣ် တဲဝဲဒၣ် တၢ်စိကမီၤလၢအဘၣ်နၤခုၣ်ယုၢ်ခါန့ၣ်တခါန့ၣ်နီၤ, ခဲကီးကကဲထီၣ်ဘၣ်ဖုးလၢ မ့ၣ်အူနီၤ အကအီၣ်ဘၣ်ဖုးနၤ တဲဒၣ်နီၤ. နာ်က့သ့ၣ်န့ၣ် အတူၢ်ဘၣ်ဝဲန့ၣ် အသ့ၣ်ညါဘၣ်ဝဲလီၤနီၤ တဲပျဲၢ်ဒုးန့ၣ်, တၢ်ပှၤအၢဖှဲးနီၤ အသံနာ်က့သ့ၣ်န့ၣ် အတၢ်အၢတၢ်သီန့ၣ် တလီၤမၢ်ဒံးဘၣ်. ပှၤမၤစၢၤနာ်က့သ့ၣ်န့ၣ် အဝဲဘၣ်သးကူၣ်အၢဝဲဒၣ်တစဲးဖိဒံးဘၣ်တၢ်န့ၣ်, အညိၣ်ဃီၤစုန့ၣ် အဆိကမိၣ်အကဘ့းသီခါကိးဟးသၢနီၤ, ဘျီ အတၢ် သီခါစိကမီၤဖဲအတၢ်ခုၣ်ကၠိဘၣ်ဝဲဖဲတၢ်အိၣ်ခါလိၣ်န့ၣ်, အတၢ်ကလိာ်ထီၣ်ဒ်အဝဲကိးပသူညါ, မၤစၢၤယၤက့ မၤစၢၤယၤက့ တဲဒၣ်, တၢ်ကလိာ်ယၤ ယကကဲထီၣ်လီၤယန့ၣ်နီၤ. ဘျီသီခါတဲအီၤ ပီၢ်ယၢ်လီၤက့ၤသးမး, ဘျီတကၠိလီၤ အဆီၣ်လီၤက့ၤအသး အဃ့ပျၢ်က့ၤတၢ်ကမၣ် ပီၢ်ယၢ်လီၤက့ၤသးလီၤဖဲန့ၣ်ဘျီဒုး, အကၠိၣ်တကျီၢ်န့ၣ် လီၤတီၢ်ဝဲဒၣ်တူၢ်ကလါနီၤ. အဝဲ တဲပျဲၢ် အခိၣ်သၣ်ခံခံခီဒုးန့ၣ် အကၠိၣ်တကျီၢ်န့ၣ် လီၤတီၢ်ဝဲဒၣ်တူၢ်ကလါဘျီဒုး, မ့မ့ၢ်လၢအကလၤခါန့ၣ် ဟဲကဲထီၣ်သးဒ်သိးမ့ၣ်အူကပီၤတဖျၢၣ်နီၤ. ဘျီအဝဲယူၤဃီၤဝဲဒၣ်လၢ မုၢ်လီၤနုာ်ဃီတကပၤန့ၣ်ဒီး အတၢ်က့ၤကတၢထီၣ်ကဘၣ်က့ၤဝဲဒၣ်ဖဲန့ၣ်လီၤနီၤ. ဒီး တၢ်တဲဖျၢၣ်ဒုးအကတၢၢ်ဝဲဒၣ်ဖဲအံၤလီၤနီၤ. ပှၤတဂၤန့ၣ် တဲဝဲဒၣ်အိၣ်မူတခါဒုး အၢအၢသီသီဂ့ၤမးနီၤ. ဒီးပှၤသးပှၢ်လၢညါသ့ၣ်တဖၣ်န့ၣ် အသုသူရဲၣ် အသူတၢ်အူတၢ်ပီနီၤ. အဝဲဒၣ် ဒ်သိးလၢ ပှၤတဂၤန့ၣ် အအၢအၢသီသီန့ၣ် အဝဲ အတၢ်ဂ့ၤဝဲဒၣ်လၢ အကမၤရဲၣ် အကမၤကသံၣ်ပာ်လိၣ်လိၣ်မးနီၤ လၢအသုအကျီၢ်အကျါန့ၣ်နီၤ. တၢ်တတီၤညါအံၤန့ၣ် တၢ်တတီၤညါအံၤဒုး ယတဲဘၣ်ယတၢ်လၢပျၢၤအါဘၣ်နီၤ. တၢ်ယလဲၤကွဲထီၣ်ယဲဒၣ် ယလဲၤကွဲထီၣ်ယဲဒၣ်အဝဲ ပယီၤအသုးဒိၣ်ကျါန့ၣ်မးနီၤ. ယလဲၤတံာ်တာ်မ့ၢ်ဒၣ်ပယီၤ အတၢ်အိၣ်သးခါန့ၣ်မး လၢအအ့ၣ်လိာ်သးခးလိာ်သးခါန့ၣ်မး. အဃိန့ၣ် ယတကနၣ်ဘၣ်ယဲဒၣ်တၢ်လၢပျၢၤအါလၢၤဘၣ်နီၤ. အဃိန့ၣ် နီၢ်ကီၢ်န့ၣ် ယမ့ၢ်တဲယဲဒုး တနွံခံဖျၢၣ်သၢဖျၢၣ်န့ၣ် ယတဲယဲဒၣ်ချုးမး. တၢ်ယသးအိၣ်လဲၤကနၣ်တၢ်က့ဘျီဒုး ယကနၣ်က့ၤတၢ်လၢပျၢၤတချုး, ယကတဲတၢ်လၢပျၢၤဒီးလီၤ ယသးလၢတဲတၢ်လၢပျၢၤန့ၣ် တအိၣ်အါလၢၤဘၣ်နီၤ. အလဲၤအိၣ်လၢ အဝဲဒၣ် ပယီၤသုးဟးခးဝဲညီအံၤန့ၣ်နီၤ. အလီၤကနၣ်ယံာ်လီၤ ယသးအံၤနံၤထီၣ် ယသးပှံၤထီၣ် ပှၤမ့ၢ်တဲယၤ ပှၤမ့ၢ်ကွဲးဘၣ်ယၤနီတစဲးဖိဘၣ်သ့ၣ် လဲၤပီၢ်ခံလိာ် ပှၤမ့ၢ်တဲလၢ ပလဲၤယၤလဲၤခး ပယီၤသုးယၤယဲန့ၣ်န့ၣ် ဘၣ်သ့ၣ်လဲၤပီၢ်ညီခံဧါ ဘၣ်ပဲာ်ဆိကမိၣ်နီၤနီၤ. ဒီးတၢ်တဲဖျၢၣ်ဒုး အကတၢၢ်ဝဲဒၣ်ဖဲအံၤလီၤနီၤ. ပထံၣ်က့ၤဒီးလိာ်သးလၢခံတဘျီနီၤ. တၢ်ဘျုးလီၤ.